နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနံၤညါယလၢာ်ဒီးတၢ်ဆၢကတီၢ်လၢ ယဟးဃုဝဲဒၣ်တၢ်ကစီၣ်လၢယကတဲဂုာ်သုခါခါအံၤတခါအံၤန့ၣ် တမီၢ်ခံတမီၢ်ဃီဘၣ် လၢအဒီနၣ်ရံၣ်ညါ, ဒီးယတထံၣ်တၢ်ကစီၣ်လၢအဖးဒိၣ်ကွဲးလီၤဝဲဒၣ်နီတခါဘၣ်ရှ့, ဒီးယထံၣ်လၢ video ပူၤန့ၣ် ပှၤဖီၣ်လီၤဝဲဒၣ်ဂီၢ်မုၢ်ဂီၢ်ပၤလီၤ. ဖီၣ်လီၤဝဲဒၣ် video တၢ်လီၤ. ဘၣ်ဆၣ်နာ်က့ဒီးလၢအဂ့ၢ်ကျိၤဃီန့ၣ်ဒီး တကွဲးဝဲဒၣ်အါထဲန့ၣ်တဘၣ်. အဃိသတးဒီးန့ၣ်ဒီး ဖဲယဃုဘၣ်ဒီး ယကတဲပၠးညီတံၤဖိသကိးဖိသ့ၣ်တဖၣ်, တၢ်ဂ့ၢ်တၢ်ကျိၤတခါအံၤန့ၣ် ကဲထီၣ်အသးဖဲတၢ်တဝီၤညါအံၤ ဂီၤနီၢ်ကုာ်လၢယိၤအနီၣ်ထိၣ်မ့ၢ်နီၤ, Ukraine န့ၣ် လဲၤကၢထုးလီၤဝဲဒၣ် drone လဲၤမၤပိၢ်ထီၣ်ကဒီးဝဲဒၣ် Russia အသိလီတဝီညါအံၤ ဘူးက့ၤလံဒီး Moscow လီၤ တဲဝဲဒၣ်. အဃိသတးဒီးန့ၣ်ဒီး ပထံၣ်ဘၣ်လၢ video ပူၤန့ၣ် Ukraine အ drone လၢယူၤယူၤယူၤလဲၤစုထံးလီၤန့ၣ် ယူၤသဘျ့ဂ့ၤဘၣ် တဲညီလိၤလိၤ, တဘၣ်တၢ်မၤတံာ်တာ်အသုဝဲသ့ၣ်တဖၣ်ဘၣ်. အဃိသတးဒီးန့ၣ်ဒီး အထီဒါလိာ်အသးဒီး Russia အတၢ်ကစီၣ်အတၢ်ကတိၤန့ၣ် တဲဝဲဒၣ်လၢ ခးလီၤတဲာ် Ukraine အ drone အဘ့ၣ်လၢအကယၤအကယၤသ့ၣ်တဖၣ် ထီဘိလီၤ. ပထံၣ်ဘၣ်တၢ်ကစီၣ်အသုဝဲသ့ၣ်တဖၣ်ထီၣ်သမၢဝဲ ဘၣ်ဆၣ်နာ်က့လၢ video ပူၤတခါ ပထံၣ်ဘၣ် Ukraine အ drone ယူၤသဘျ့လီၤ ယိလၢ အဝ့ၢ်ဖးဒိၣ်ဖီခိၣ်န့ၣ်လီၤ. စုထံးလီၤတၢ်ကျၢၤ ကလးတိခိၣ်တဘ့ၣ်ခံဘ့ၣ်သၢဘ့ၣ် ကဲထီၣ်ဝဲယၤဟုဟုဟုကျါသိလီၤန့ၣ်, ကဲ တၢ်ဂ့ၢ်တၢ်ကျိၤတခါန့ၣ်ဒီး ယဟံးန့ၢ် လၢ page တခါအမံၤလၢ The Newsy အဝဲကွဲးလီၤဝဲဒၣ်ဖဲအပူၤကွံာ် 2 နၣ်ရံၣ်အံၤလီၤ. တၢ်ကစီၣ်အခိၣ်တီတဲဝဲ Glory to Ukraine အခီပညီစံးထီၣ်ပတြၢၤဝဲဒၣ် Ukraine. တၢ်ဂ့ၢ်တၢ်ကျိၤန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤမ့ၢ် လၢ Ukraine အကီၢ်ခိၣ်သနာ်က့ အဝဲ post လီၤဝဲဒၣ်စ့ၢ်ကီး Zelensky အဝဲဟံးန့ၢ်ဝဲဒၣ် Zelensky အတၢ်ကွဲးန့ၣ် တဲဝဲဒၣ်လၢ ဖဲတၢ်တနံၤညါအံၤ 16 6 2026 အံၤန့ၣ် Zelensky အဝဲမ့ၢ်ဝဲဒၣ် Ukraine အကီၢ်ခိၣ် post လီၤဝဲဒၣ် video clip တခါ လၢအသုဝဲသ့ၣ်တဖၣ်အသုး အ drone အသုး လဲၤယူၤဘူးထီၣ်ဝဲဒၣ်ဒီး Moscow အဝ့ၢ် ဝံၤဘျီန့ၣ်ဒီး စုထံးလီၤဝဲဒၣ်အသးန့ၣ်လီၤ. ဝံၤဘျီန့ၣ် တဲဝဲဒၣ် Zelensky ကွဲးလီၤဝဲဒၣ်လၢယိၤကျိာ် တဲဝဲ Ukraine จงเจริญ ကီၤလၤဝါကျိာ်န့ၣ်ဒီး Glory to Ukraine ဝံၤဘျီန့ၣ် ကွဲးဝဲဒၣ်တဲဝဲဒၣ် တၢ်ဟူးတၢ်ဂဲၤတဘျီညါအံၤန့ၣ်ဒီး မ့ၢ်တၢ်လၢအရ့ဒိၣ်ဖးဒိၣ်ညါလၢ Ukraine သ့ၣ်တဖၣ်အဂီၢ်, ဘၣ်မနုၤအဃိသတးလဲၣ် အဝဲအံၤန့ၣ် မ့ၢ်တၢ်ကဲထီၣ်သးကိၢ်ကိၢ်လၢၤလၢၤ, ဒီးမ့ၢ်တၢ်ကဲထီၣ်အသးအဆၢဒုးထီၣ်ဒုးထီၣ်ရုၢ်ရုၢ်လီၤ. အခီပညီန့ၣ် လၢညါန့ၣ် ပကတဲတ့ၢ်မး တလါတဘျီ, တလါခံဘျီ အပှၤတခီညါအံၤ ကိးမုၢ်နံၤဃၣ်ဃၣ်လီၤ တဲဝဲ. အဃိသတးဒီးန့ၣ် တဲဝဲဒၣ် အတၢ်န့ၣ်ဒုးထီၣ်ဒုးထီၣ်ဟဲသးခီဖျိလၢ Ukraine အဝဲသူဝဲဒၣ်အ drone control ဝဲဒၣ်လၢတၢ်လီၢ်အယံၤ ဝံၤဘျီန့ၣ်ဒီး လဲၤယူၤစုထံးနုာ်ဝဲဒၣ်လၢ Russia အကီၢ်ပူၤသ့ၣ်တဖၣ် တဘျီညါအံၤန့ၣ် တဲဝဲဒၣ်ကၠီၤကၠိလိာ်သးဒီး ထံဆၢကီၢ်ဆၢအကံလိ 500 ဝံၤဘျီန့ၣ်ကွဲးဝဲဒၣ် Volodymyr Zelensky အဝဲ post လီၤစံးဘျုးစံးဖှိၣ်ဝဲဒၣ် ပှၤသုးဖိ special သုးသ့ၣ်တဖၣ် ပှၤဘၣ်မူဘၣ်ဒါ လၢအဝဲဒၣ်အံးထွဲကွၢ်ထွဲဝဲဒၣ် သုးအတၢ်လီၢ်တၢ်ကျဲ drone အပှၤဘၣ်မူဘၣ်ဒါသ့ၣ်တဖၣ် ပှၤလၢအနီၣ် drone မ့ၢ်ဂ့ၤ ပှၤလၢအ control တၢ်မ့ၢ်ဂ့ၤ ပှၤလၢအဟူးဂဲၤ ဒီးစံးဘျုးစ့ၢ်ကီးဝဲဒၣ်တၢ်ဒီသဒၢ ဝဲၤကျိၤတၢ်စုကဝဲၤ ပှၤဘၣ်မူဘၣ်ဒါသ့ၣ်တဖၣ် လၢအတၢ်ဟူးတၢ်ဂဲၤတဘျီညါအံၤ ကဲထီၣ်ပာ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ย้ำว่านี่คือการตอบโต้ที่ยุติธรรม Zelensky တဲဝဲဒၣ်အဝဲအံၤန့ၣ် မ့ၢ်တၢ်မၤကၣ်ကဒါက့ၤ Russia လၢအကြၢးဝဲဘၣ်ဝဲန့ၣ်လီၤ. ဘၣ်မနုၤအဃိသတးလဲၣ် ဖဲအပူၤကွံာ်အံၤ မဟါအံၤနီၢ်ဆိလီၤ Russia လဲၤတပျ့ၤလီၤဝဲဒၣ် Ukraine အတၢ်သူၣ်ထီၣ်လီလံၤတဖျၢၣ်လၢ UNESCO ပာ်ပနီၣ်ဃာ်ဝဲဒၣ် မ့ၢ်တၢ်ထူးတၢ်တီၤလၢ ဟီၣ်ခိၣ်ကဲထီၣ်က့ၤဝဲဒၣ်ဟီၣ်ခိၣ်ဒီဖျၢၣ်အတၢ်ထူးတၢ်တီၤမး မ့ၢ်တၢ်လီလံၤတၢ်သူၣ်ထီၣ် တရီးအနံၣ် 1000 တဖျၢၣ် Russia လဲၤတပျ့ၤဝဲဒၣ်ထံၣ်န့ၣ် လီၤမုၢ်လီၤသွီတဲဝဲဒၣ်. အဃိသတးဒီးန့ၣ်ဒီး ယဆိကမိၣ်သး Ukraine သနာ်က့ တၢ်တခီညါတၢ်တမ့ၢ်စုဖုၣ်လၢၤက့ နမၤယၤယမၤနၤက့လီၤ. အဃိသတးဒီးန့ၣ်ဒီး အဝဲအံၤ တဲဝဲဒၣ်မ့ၢ်ဝဲဒၣ်တၢ်မၤကၣ်ကဒါက့ၤ လၢအကြၢးဝဲအဘၣ်ဝဲန့ၣ်လီၤ. ဝံၤဘျီန့ၣ် ပှၤကွဲးဒၣ်န့ၣ် ကွဲးကဒီးဝဲဆူမဲာ်ညါတစဲး တဲဝဲဒၣ် ถ้ามองกันจริงๆ ในเชิงยุทธศาสตร์ การโจมตีครั้งนี้ มันไม่ใช่แค่ทำลายโรงกลั่นน้ำมันแค่นั้น แต่มันเป็นการส่งสัญญาณไปถึงปูตินของรัสเซียว่ายูเครนมีศักยภาพที่จะเข้าถึงเป้าหมายเชิงยุทธศาสตร์ภายในประเทศคุณได้ตลอดเวลาโดยตรง တဲဝဲဒၣ် ပှၤကွဲးတၢ်န့ၣ် တဲက့ၤဝဲ တဲဝဲဒၣ်ဝဲအံၤန့ၣ် တမ့ၢ်တၢ်ဒုးတၢ်ယၤအမဲာ်သၣ်ယိယိဘၣ်, တမ့ၢ်တၢ်လဲၤနုာ်လီၤဒီးမၤဟးဂီၤဝဲဒၣ် Russia အသိလီၢ်ထဲန့ၣ်ဘၣ်. ဘၣ်ဆၣ်န့ၣ်ဒီး တၢ်လၢအခီပညီအါန့ၢ်န့ၣ်ဒ်န့ၣ် အဝဲအံၤမ့ၢ်တၢ်ဒုးသ့ၣ်ညါ Putin တခါ လၢ Ukraine အိၣ်ဒီးအတၢ်သံတၢ်ဘၣ် လၢကဂဲၤနၤဖဲလဲၣ်တတီၤလဲၣ် လၢနထံနကီၢ်ပူၤသ့လံန့ၢ်လံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အနီၢ်ကီၢ်တၢ်လၢယအဲၣ်ဒိးသ့ၣ်ညါန့ၣ် သိလီၢ်တဖျၢၣ်အံၤန့ၣ် မ့ၢ်အမံၤဒ်လဲၣ်, တၢ်ဟးဂူာ်ဟးဂီၤကဲထီၣ်ဒီးသိလီၢ်တခါအံၤ ဆံးအါလဲၣ်, သိတခါအံၤန့ၣ် လၢသိလီၢ်တခါအံၤန့ၣ်မ့ၢ် သိလၢအအိၣ်ဖဲသိလီၢ်အံၤန့ၣ် ဘၣ်တၢ်သူဝဲဒၣ်လၢမတၤဒုလဲၣ်, အခီပညီဆါအီၣ်ဝဲဒၣ် ဆှၢန့ၢ်ပှၤသုးဖိ ဆှၢန့ၢ်ပှၤသုးဖိဒ်လဲၣ်နီၤ. ယအဲၣ်ဒိးထံၣ်လၢတၢ်ကစီၣ်န့ၣ်ကွဲးဝဲဒၣ် လီၤတံၢ်လီၤဆဲးဒိၣ်န့ၢ်အံၤမ့ၢ် ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢတၢ်ပာ်ဖျါတအိၣ်ဘၣ်အဃိ ဒ်သိးယတဲဖဲတၢ်ကစီၣ်ခိၣ်တီန့ၣ် ယဟးဃုတၢ်ဖးမညါ ယဆၢလၢတၢ်ကစီၣ်တခါန့ၣ် ကကွဲးဝဲဒၣ်ဘျဲးဘျဲးဘျီးဘျီးတစဲးဖိ ဒ်သိးယကဟဲတဲဂ့ၤတံၤဖိသကိးဖိသ့ၣ်တဖၣ်အချုးဆၢချုးကတီၢ်အသိး ဘၣ်ဆၣ်နာ်က့ဒီးတၢ်နဟးဃုဒီး ဃုတဘၣ်တပူၤဃုတဘၣ် နီတခဲနီတခီၣ်ဘၣ်အဃိ ကွၢ်ဖဲကအိၣ်ဒီးယတဲဂ့ၤတံၤသကိးန့ၣ်လီၤ. ဒီးလီၤဂာ်ဘၣ်ယၤတၢ်တတီၤအံၤန့ၣ်ဒုး အဝဲမ့ၢ်ဝဲဒၣ် သိအလီၢ် လၢအိၣ်ဆီလီၤသး တဲဝဲဒၣ်တယံၤဒီး Moscow လၢကဲၣ်ဆိးဘၣ် ကၠိတယံၤဘၣ် အဲၣ်ဒိးသူဝဲဒၣ်လၢအတၢ်န့ၣ် ဖးဘိးညါကကန့ၣ်မး အဃိန့ၣ်ဒီး ယဆိကမိၣ်သး Putin နာ်က့ဒုး အခံကက့ၤထီၣ်က့လီၤ. ဒီးမ့ၢ်တဲလိၤလိၤန့ၣ် တၢ်လၢ Ukraine အကီၢ်ခိၣ်အံၤန့ၣ် အသးဖးဘျၢညါဒံး အသးတက့ၢ်ဘၣ်. အသးမ့ၢ်က့ၢ်ဒုး ယဆိကမိၣ်သးကဟး drone လဲၤယူၤတုၤလၢပှၤကီၢ်လံ ကွၢ်ဖဲနကလဲၤတလ့ၢ်လီၤလဲၣ် လၢပှၤဒၢးအပှၤလီၢ် အပှၤ supermarket အပှၤ apartment ပဒိၣ်အတၢ်လီၢ်အမတၤတၢ်လီၢ်လၢယူၤလီၤသ့တကုဝဲ ဘၣ်ဆၣ်သနာ်က့ဒီးန့ၣ် အသုဝဲန့ၣ် ဂဲၤဝဲဒၣ်ထဲတၢ်လၢသုး အတၢ်ဘၣ်ဘျုးအလီၢ်သ့ၣ်တဖၣ်န့ၣ်လီၤ. သိလီၢ်ဧါ မ့ၢ်တၢ်ပှဲၤအါတက့ၢ်လၢအဝဲဂဲၤဝဲတၢ်သ့ၣ်တဖၣ်န့ၣ်လီၤ. မၤဟးဂီၤကွံာ်ဝဲဒၣ် တၢ်လၢအကဲထီၣ်တၢ်ဘျုးတၢ်ဖှိၣ်လၢ Russia အဂီၢ် ပထံၣ်ဘၣ်လၢ Ukraine န့ၣ် ဂဲၤဝဲဒၣ်ထဲတၢ်သ့ၣ်တဖၣ်န့ၣ်လီၤ. အသူၣ်ဖးလိာ်အသးဖးဘျၢညါဒံး ဖဲပူၤကွံာ် G7 အတၢ်အိၣ်ဖှိၣ်အံၤ Ukraine အကီၢ်ခိၣ်လဲၤယံၤ လဲၤ လၢပျဲၢ်စီၤခိၣ်န့ၣ် လဲၤဃ့ထံၣ်လိာ်သးဒီး Putin လိၤလိၤလီၤ. တဲဒၣ်သးဘၣ်သးထံၣ်လိာ်သးဒီးနၤ ကတိၤသကိးတၢ်ပတုာ်တၢ်ခးမး Putin တစံးဆၢတၢ်နီတမံၤဘၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤဒိၣ်ခိၣ်ဒိၣ်ဆံး လၢယဟးဃုန့ၢ်ဒီးယဟဲတဲပၠးဂုာ် တံၤဖိသကိးဖိန့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.